ဂီၤလၢအဂ့ၤ ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယဲၢ်တၢ်ကစီၣ်သ့ၣ်တဖၣ်တဘျီကဒီး, ဒီပုၢ်ဝဲၢ်သ့ၣ်တၢ်တဂီၤညါ ယဟံးန့ၢ်ကဒီးဝဲတၢ်ကစီၣ်တခါလၢ VOA Thai လၢ VOA လၢယိၤအကျိာ် အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲမဟါ အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ กลุ่มชาติพันธุ์ต่อต้านรัฐบาลเมียนมา แย้มพร้อมเจรจา တဲဝဲဒၣ်လၢကလုာ်ဒူၣ်တဒူၣ်လၢကီၢ်ပယီၤအပူၤန့ၣ် အဝဲအိးထီၣ်ဝဲဒၣ်ကျဲလၢကကတိၤသကိးဝဲဒၣ်တၢ်မုာ်တၢ်ခုၣ်ဒီးပယီၤသုးပဒိၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကစီၣ်တခါအံၤန့ၣ် အဝဲတၢ်ကစီၣ်သန့ကွဲးလီၤဝဲဒၣ်တဘျုးခါညါ, ဘၣ်ဆၣ်သနာ်က့ဒီး ယဟံးန့ၢ်ဝဲဒၣ်လၢ VOA Thai အဝဲကွဲးလီၤဃာ်ဝဲဒၣ်န့ၣ်လီၤ. ကွဲးလီၤဝဲဒၣ်ဖဲမဟါ ဖဲ 26 11 2024 တၢ်ဆၢကတီၢ်ခီန့ၣ်ဒီးတဖျါဘၣ်နီၤ. အဝဲကွဲးကဒီးဝဲဒၣ်ဆူမဲာ်ညါကကအံၤ တဲဝဲဒၣ်လၢ ကလုာ်ဒူၣ်လၢအကီၣ်ကးမၤဝဲဒၣ်တၢ်ပတုာ်တၢ်ခးဒီးပယီၤသုးတဘျီညါအံၤန့ၣ် အကဲဝဲဒၣ် တအၣ် တအၣ် အဝဲဒၣ်မ့ၢ်ဝဲကလုာ်ဒူၣ်တဒူၣ်လၢထီဒါဝဲဒၣ်ပယီၤသုး, ဒီးအသုဝဲပာ်ဖျါထီၣ်ဝဲဒၣ်ဖဲမဟါတနံၤဖဲ Monday အသုဝဲတဲဝဲဒၣ်ကကအံၤ တဲဝဲဒၣ်လၢပ ယိၤတဲဝဲဒၣ် พร้อมเจรจา พร้อมเจรจา န့ၣ် ခီပညီ ပ ready ဃာ်ပသး လၢပကကတိၤသကိးတၢ်ပတုာ်တၢ်ခး ဒီးပယီၤသုး, တဲဝဲဒၣ်လၢ အသုဝဲသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤလၢခးခံခူၣ်လီၤဝဲဒၣ်အသးဒီးပယီၤသုးန့ၣ်ဒီး ကအိၣ်တနံၣ်ဃၣ်ဃၣ်လံ တဲဝဲဒၣ်. ခီပညီလၢတၢ်ဒုးဆူၣ်ဆၢကတီၢ်လီၤမး, မ့ၢ်တဒွးလၢတၢ်ဒုးဆူၣ်ဘၣ်ဒီး သုဝဲထီဒါလိာ်သးဒီးပယီၤသုးန့ၣ် ဖးယံာ်ညါလံ. အဃိသတးဒီးန့ၣ် တဲဝဲဒၣ်ခီဖျိလၢတၢ်ဒုးခံခူၣ်န့ၣ် ယံာ်ဝဲဒၣ်တနံၣ်လံအဃိန့ၣ်ဒီး အဝဲဒၣ်အဲၣ်ဒိးကတိၤ ပတုာ်ဝဲဒၣ်တၢ်ခးဒီးပယီၤသုးပဒိၣ်န့ၣ်လီၤ. တၢ်တဖုအံၤန့ၣ်ဒီး ပကိးဝဲဒၣ်မံၤလၢ TNLA လီၤ. တအၣ် National Liberation Army အဝဲဒၣ်အိၣ်ဝဲဒၣ်ဒီးအပှၤသုးဖိသ့ၣ်တဖၣ်န့ၣ် VOA Thai ပာ်ဖျါဝဲဒၣ်လၢကအိၣ်အဂၤ 7000 တဲဝဲဒၣ်အသုးဂံၢ်ဘါန့ၣ် အသုဝဲသ့ၣ်တဖၣ်န့ၣ်ဒီး ဃ့ထီၣ်ဝဲဒၣ် တၢ်ပၢလီၤနီၢ်ကစၢ်သး လၢအအိၣ်ဝဲဒၣ်လၢယိၤဒိၣ်ကလံၤစိးတကပၤထီဘိလီၤ. အဃိသတးဒီးန့ၣ်ဒီး အသုဝဲန့ၣ် တနီၤနီၤန့ၣ်ကိးလၢ တအၣ်က့ၤ တနီၤနီၤကိးလၢပလီၢ်က့ၤ တဲဝဲဒၣ်ဒ်န့ၣ် မ့ၢ်ဝဲဒၣ်ပှၤတဒူၣ်ဃီန့ၣ်လီၤ. ဒီးပကကိးညီလၢတၢ်ကတိၤဖုၣ်ဖုၣ်န့ၣ်လၢ TNLA န့ၣ်လီၤ. ဒီးပထံၣ်ဘၣ်လၢအပူၤကွံာ်န့ၣ်ဒုးတလိၣ်တဲလၢၤဘၣ် တဝးခံနွံအသုဝဲတၢ်ဟူးတၢ်ဂဲၤန့ၣ်ဒုး ဘၣ်ပှၤသူၣ်ဘၣ်ပှၤသးဒီဒူၣ်ဒီထၢညါ ဘၣ်ဆၣ်သနာ်က့ဒီးတၢ်တဝီညါအံၤ အဝဲဟဲပၢၢ်ထီၣ်ကဒီးလၢအသီတမံၤ အဲၣ်ဒိးမၤတၢ်ပတုာ်တၢ်ခးဒီးပယီၤသုးန့ၣ်လီၤ. တၢ်ကစီၣ်ကွဲးဝဲဒၣ်ကကအံၤ တဲဝဲဒၣ်ဖဲမဟါတနံၣ်န့ၣ်ဒီး TNLA ပာ်ဖှိၣ်ထီၣ်ဝဲဒၣ်အသးဒီးအဂၤသ့ၣ်တဖၣ်န့ၣ် ခံဒူၣ်, ခံဒူၣ်န့ၣ်ဒုးပသ့ၣ်ညါလီၤ မ့ၢ်ဝဲဒၣ် MNDAA ဒီး AA အသုဝဲသ့ၣ်တဖၣ်သၢဒူၣ်န့ၣ်ဒီး ကိးလီၤသး ကိးလီၤအမံၤလၢသိၣ်မှံၤသၢဖု အသုဝဲဟူးဂဲၤဝဲဒၣ်တဝးခံနွံအတၢ်ဟူးတၢ်ဂဲၤန့ၣ် မၤန့ၢ်ဝဲဒၣ်ပယီၤသုးအတၢ်လီၢ်ဂီၢ်မုၢ်ဂီၢ်ပၤ လၢယိၤဒိၣ်ကီၢ်တကပၤန့ၣ် တကးဒံးဘၣ် တဲဝဲဒၣ် ပၢဃုာ်ဝဲဒၣ်ဒီးပယီၤသုးအတၢ်ခူၣ်လၢခူၣ်ထး လၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အလီၢ်တကးဒံးဘၣ် တဲဝဲဒၣ် ပလဲၤန့ၢ်ဃုာ်ဝဲဒၣ် ကျဲမုၢ်ကျဲဘိ လၢအမ့ၢ်ဝဲဒၣ်ကျဲလၢ တရူးတၢ်မၤလဲၤမၤကၤအကျဲ ဖးဒိၣ်တဘိစ့ၢ်ကီးန့ၣ်လီၤ. အသုဝဲတၢ်ဟူးတၢ်ဂဲၤဖဲအပူၤကွံာ်န့ၣ်ဒုး ပထံၣ်ဘၣ် ယတဲဂ့ၤတံၤသကိးသ့ၣ်တဖၣ်န့ၣ် အဘျီတစှၤလံက့ဘၣ်. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ် ပှၤလီၤထုးန့ၢ်သူၣ်ထုးန့ၢ်သးလီၤကွၢ်ဒိဂ့ၤမး. ဘၣ်ဆၣ်သနာ်က့ဒီး မ့ၢ်တုၤလၢအဝဲတဖု မၤက့ၤသးကကအံၤဘျီဒုး လၢအဝဲခံဖုန့ၣ် တၢ်ကွၢ်စးယါဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်တၢ်ဒုးအဘျီဝဲန့ၣ်ဒုး ပှၤပယီၤသုးသနာ်က့ဒ်သိးဒီး အသုဝဲအတၢ်လီၢ်တၢ်ကျဲသုတလီၤလၢသိၣ်မှံၤသၢဖုအစုပူၤတဂ့ၤန့ၣ်ဒုး ပှၤသုဝဲသူဝဲဒၣ်ကလံၤကျါတၢ်ဒုး ဂီၢ်မုၢ်ဂီၢ်ပၤက့လီၤ ခးလီၤဝဲဒၣ်ကျိဖးဒိၣ်ချံသ့ၣ်တဖၣ် ဂီၢ်မုၢ်ဂီၢ်ပၤလၢလီၢ်ကဝီၤဖဲန့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဖဲမဟါတနံၤန့ၣ် တဲဝဲဒၣ် TNLA အဝဲ အတၢ်ပာ်သးတဘျီညါအံၤ တဲဝဲဒၣ်လၢ ကကတိၤသကိးဝဲဒၣ်တၢ်ပတုာ်တၢ်ခးဒီးပယီၤသုးပဒိၣ်န့ၣ် အဝဲပာ်ဖျါထီၣ်ဝဲဒၣ်လၢအ Telegram အပူၤ လၢယိၤကျိာ်ကွဲးဝဲဒၣ် เราขอประกาศว่า เราพร้อมที่จะเจรจาเพื่อให้ความขัดแย้งทางทหารยุติลงจากทั้งสองฝั่ง ဝံၤဘျီန့ၣ် တဲဝဲဒၣ် คนท้องถิ่นจะได้รับความเดือดร้อน คนท้องถิ่นได้รับความเดือดร้อนมากจากสงคราม အဝဲန့ၣ်ဒီး လၢယိၤ translate ဟဲထီၣ်ဝဲဒၣ်ကကးန့ၣ် အဝဲတဲဝဲဒၣ်ကကးအံၤ လၢပှၤကညီကျိာ်န့ၣ် တဲဝဲဒၣ်လၢ ပကတိၤပာ်ဖျါထီၣ်ဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ် ကကးအံၤ တဲဝဲဒၣ် ပကတီၤဃာ်ပသးလၢပကမၤဝဲဒၣ်တၢ်ပတုာ်တၢ်ခးဒီးပယီၤသုးလံ. ဒ်သိးဒီးခံခီခံကပၤလၢာ်န့ၣ် တၢ်ဒုးတၢ်ယၤသုတကဲထီၣ်လၢၤတဂ့ၤ. ဘၣ်မနုၤအဃိသတးလဲၣ် တဲဝဲဒၣ် ခီဖျိလၢတၢ်ဒုးတၢ်ယၤအဃိန့ၣ် ပှၤထံဖိကီၢ်ဖိသ့ၣ်တဖၣ် ဘၣ်သဂၢၢ်ဒီးတၢ်ကိၢ်တၢ်ဂီၤအါမးန့ၣ်လီၤ. အဝဲန့ၣ် TNLA တကပၤပာ်ဖျါထီၣ်ဝဲဒၣ်ကကးန့ၣ် တၢ်တခါန့ၣ် လၢယဘၣ်သးတဲအါထီၣ်တစဲးဖိ လၢတၢ်ဒုးတၢ်ယၤအဃိန့ၣ်ဒီး ထံဖိကီၢ်ဖိ ဘၣ်သဂၢၢ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲဒုးမ့ၢ် ဘၣ်ဆၣ်နာ်က့ၤဒီး နဆိကမိၣ်ကွၢ်မ့ၢ်ထံ ဖဲနမၤတၢ်ပတုာ်တၢ်ခးဒီးပယီၤဝံၤအလီၢ်ခံန့ၣ် နဆိကမိၣ်သးနပှၤထံဖိကီၢ်ဖိကအိၣ်မုာ်အိၣ်ခုၣ်ဘၣ်ဒံးဧါ, ပယီၤမ့ၢ်ဟဲပၢနၤန့ၣ် တညီဘၣ်. ပၢတၢ်လၢတၢ်ဆူၣ်မဲာ်ကဲၤမဲာ်လီၤ. အဃိသတးဒီးန့ၣ်ဒီး ဘၣ်ဒိဆါတဘျီဒ်သိးဒီးပကန့ၢ်က့ၤ တၢ်သဘျ့လီၤကၠိ အဃိဒီးနမၤတၢ်ခါတတၢ် မ့ၢ်တဲလိၤလိၤအ့ၣ်လိာ်သး ကျီလိာ်သး ထူၣ်ဘျံးထူၣ်ဘျုးထီၣ် ယါခီယါခီ ဖီၣ်ဟုဖီၣ်လၢာ်လိာ်သး မၤလိာ်သးတန့ၢ်နီတပၤဘၣ် ကန့ၣ်နမၤဘၣ်ဝဲလဲၣ်. လီၤဂာ်ဒ်သိးဒီး ပှၤခံဂၤကထိလိာ်သးလၢစ့ၣ်ဖီခိၣ်ဒီးတဲနၢ်ပၢၢ်လိာ်သး ဟ့ၣ် ပမၤဘၣ်ခိၣ်ဘၣ်ဒါဘၣ်လီၤ. ဒ်သိးဒီးပကလံၣ်အီၣ်ပှၤလၢအကွၢ်ပှၤသ့ၣ်တဖၣ်အစ့ အတၢ်န့ၣ်ဟဲသးကကန့ၣ်ဒီး မ့မ့ၢ်ကန့ၣ် လိၣ်ဒုးတၢ်ဝဲလဲၣ် မ့မ့ၢ်ဒ်န့ၣ် အဝဲန့ၣ်ဒီး ပာ်ဖျါထီၣ်ဝဲဒၣ်ကန့ၣ်မး ပကပတုာ်ကွံာ်တၢ်ခး ခီဖျိလၢတဲဝဲဒၣ် ပပှၤထံဖိကီၢ်ဖိသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကိၢ်တၢ်ဂီၤအါမးန့ၣ်လီၤ. ဒီးအဝဲစံးကဒီးဝဲဒၣ်ကကအံၤ တဲဝဲဒၣ်တမံၤဂ့ၤတလၢ်ဂ့ၤ မ့မ့ၢ်တၢ်လီၢ်တၢ်ကျဲလၢပမၤန့ၢ်ဃာ်သ့ၣ်တဖၣ်ဒီး ပတဟ့ၣ်လီၤက့ၤဘၣ် တဲဝဲဒၣ် ကွဲးဝဲဒၣ်လၢယိၤကျိာ်ကကအံၤ อย่างไรก็ตาม TNLA กล่าวว่าแม้จะเจรจา แต่ก็ขอสงวนสิทธิ์ในการปกป้องตนเอง และยังได้บอกกับสื่อ AFP ว่าจะไม่ยกพื้นที่ให้ฝ่ายตรงข้าม တဲဝဲဒၣ်တမံၤဂ့ၤတလၢ်ဂ့ၤ အဝဲဒၣ် ပကဘၣ်ပၢလီၤပနီၢ်ကစၢ်သး ဒီးအဝဲန့ၣ် အဝဲပာ်ဖျါထီၣ်ဝဲဒၣ်ဒီး AFP အတၢ်ကစီၣ်မး လၢပၢလီၤအဝံသးစူၤတမ့ၢ်ဘၣ် တမံၤဂ့ၤတလၢ်ဂ့ၤ တဲဝဲဒၣ် ပကဘၣ်ဒီသဒၢလီၤ ပနီၢ်ကစၢ်သး ဒီးတၢ်လီၢ်လၢပမၤန့ၢ်သ့ၣ်တဖၣ်န့ၣ် ပတဟ့ၣ်ကဒါက့ၤ ပဒုၣ်ပဒါဘၣ်. နဆိကမိၣ်သးပယီၤကပျဲနၤညီကးကံးကကန့ၣ်ဧါ, တၢ်လီၢ်တၢ်ကျဲလၢနမၤန့ၢ်ပယီၤတၢ်သ့ၣ်တဖၣ်န့ၣ် ပယီၤကဒုးပၢနၤကကန့ၣ်ဧါ. အဃိသတးဒီးန့ၣ် အတၢ်တဲဝဲန့ၣ် မၤဘၣ်သးဒ်သိးဒီး ခီပညီပယီၤမ့ၢ်ဟဲခးန့ၣ် အသူဝဲသ့ၣ်တဖၣ် ကဒီသဒၢလီၤက့ၤအနီၢ်ကစၢ်သးဒၣ်ဝဲ ဝံၤဘျီန့ၣ် တၢ်လီၢ်တၢ်ကျဲလၢမၤန့ၢ်ဝဲသ့ၣ်တဖၣ်န့ၣ် တဟ့ၣ်က့ၤပယီၤဘၣ်န့ၣ်လီၤ. ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် AFP အပှၤမၤတၢ်ကစီၣ် အဝဲဒၣ်ဆဲးကျိးဝဲဒၣ် လၢပယီၤသုးပဒိၣ် အပှၤကတိၤတၢ်ပၢလၢ ဇော်မင်းထွန်း ဘၣ်ဆၣ်သနာ်က့ဒီး တဲဝဲဒၣ်လၢ အဝဲဒၣ်တဒိးန့ၢ်ဘၣ်တၢ်စံးဆၢ လၢတၢ်ဂ့ၢ်တခါအံၤနီတမံၤဘၣ်န့ၣ်လီၤ. တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤဖဲလါ September ဖဲအပူၤကွံာ်န့ၣ်ဒီး ပထံၣ်ဘၣ်လၢပယီၤသုးပဒိၣ်န့ၣ် ကွဲမုာ် ဒုးကွဲမုာ်ဝဲဒၣ်ကလုာ်ဒူၣ်သ့ၣ်တဖၣ် လၢကတိၤသကိးဘၣ်ဃးဒီးတၢ်မုာ်တၢ်ခုၣ်တၢ်ပတုာ်တၢ်ခးတဲဝဲဒၣ် ဘၣ်ဆၣ်သနာ်က့ဒီးဖဲတၢ်ဝီဝဲန့ၣ်ဒုး TNLA ဒီးကလုာ်ဒူၣ်အဂၤသ့ၣ်တဖၣ်သမၢကွံာ်ဝဲဒၣ်လၢပတမၤတၢ်ပတုာ်တၢ်ခးဘၣ်. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဘၣ်မနုၤအဃိသတးလဲၣ် TNLA ဘၣ်ဟဲပၢထီၣ် ဖှံကၠီၤလီၤကကအံၤ ဘၣ်ပာ်ဖျါထီၣ်အတၢ်ထံၣ်ပာ်ဖျါထီၣ်အတၢ်သးအိၣ်လၢ ယအဲၣ်ဒိးပတုာ်ကွံာ်တၢ်ခး အဃိသတးဒီးန့ၣ် ပှၤလၢအပဲာ်ထံနီၤဖးတၢ်န့ၣ် တဲဝဲဒၣ် တကီဘၣ် တမ့ၢ်တၢ်လၢကီဘၣ် ပတယာ်ဘၣ်စၢၤဘၣ်လီၤ. တဲဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဟဲသးခီဖျိတရူးအတၢ်ဆီၣ်သနံးအဃိလီၤ. ဆီၣ်သနံးဝဲဒၣ် TNLA သ့ၣ်တဖၣ်န့ၣ် ဒ်သိးဒီးကဟးထီၣ်ကွံာ်ဝဲဒၣ် သုတမၤသကိးတၢ်ဒီး အဝဲဒၣ် MNDAA တဂ့ၤ တဲဝဲဒၣ်ကကန့ၣ်န့ၣ် အခီပညီန့ၣ်ဒီး တရူးန့ၣ်ဒီး အဲၣ်ဒိးထုးဖးဝဲဒၣ်ပှၤသၢဖုန့ၣ် ပှၤခံဖုသၢဖုန့ၣ် လၢသုတဘၣ်မၤသကိးတၢ်လၢၤတဂ့ၤ. အခီပညီန့ၣ်ဒီးသၢဖုန့ၣ်ဒီး TNLA မ့ၢ်တခးပယီၤလၢၤဘၣ်န့ၣ်ဒီး ကအိၣ်တ့ၢ်က့ၤဝဲဒၣ် MNDAA ဒီးအဝဲ AA လီၤ. AA န့ၣ်လီၤဂာ်ဘၣ်ယၤလၢအမံၤဒီးတအဲၣ်ဖျါအါလၢၤဘၣ်. ပှၤလၢအဟူးဂဲၤဆူၣ်ခဲခါအံၤန့ၣ် အိၣ်တ့ၢ်က့ၤဒၣ်တၢ်ဖဲန့ၣ်န့ၣ် ခံဖုလီၤ. AA န့ၣ်ဒ်ယဆိကမိၣ်ကက့ၤဟူးဂဲၤလၢအကစၢ်ကီၢ်လံအသိး ယဆိကမိၣ်ကန့ၣ်မ့ၢ်နီၤ. ဘၣ်ဆၣ်သနာ်က့ယတသ့ၣ်ညါဘၣ်. မ့ၢ်အအိၣ်ဖဲန့ၣ်ဒံးအတဲတဘၣ်ဘၣ်. ဘၣ်ဆၣ်သနာ်က့လၢခံန့ၣ် တၢ်ကစီၣ်န့ၣ်ဒီး ပထံၣ်လၢအသုဝဲသ့ၣ်တဖၣ်မံၤတအဲၣ်ပာ်အါလၢၤဘၣ်. အိၣ်က့ၤတၢ်ခံဖုအံၤန့ၣ်လီၤ. ပှၤလၢအပဲာ်ထံနီၤဖးတၢ်န့ၣ် တဲဝဲဒၣ်တရူးလီၤ ကဆီၣ်သနံးကမၤလီၤဖးဝဲဒၣ် TNLA ဒီး MNDAA တဲဝဲဒၣ်ကကန့ၣ်န့ၣ်, ဒီးခံဖုန့ၣ် မ့ၢ်လီၤဖးဘျီဒီးတၢ်အိၣ်တ့ၢ်က့ၤဝဲတဖု MNDAA ဒီး MNDAA ဃီအခိၣ်ဃီ ဒ်သိးလၢတၢ်ကစီၣ်ပာ်ဖျါဝဲဒၣ်ပှၤပဖီၣ်တံၢ်ဃာ်အီၤလၢတရူးကီၢ်ဒီး တရူးတၢ်ကစီၣ်ဒီးတတဲလၢဖီၣ်တံၢ်ဃာ်ဘၣ်မး, တဲဝဲဒၣ်လၢအဝဲ မတၤဒုဖုလဲၣ် အဝဲလဲၤကူစါယါဘျါသးတၢ်လီၤ တဲဝဲဒၣ်. အဃိသတးဒီးန့ၣ်ဒီး အဝဲတရူးမၤသ့ၣ်ဖးတၢ်ခံဖုမ့ၢ်န့ၢ်ဘျီန့ၣ် တၢ်ကဲဘျုးဝဲဒၣ်လၢပယီၤအဂီၢ်န့ၣ် ပတဲလၢတၢ်ကတိၤလၢလၢာ်ကကန့ၣ်န့ၣ် အဃိသတးဒီးတဲဝဲဒၣ်ဒ်သိးလၢပသ့ၣ်ညါအသိးစ့ၢ်ကီး တရူးန့ၣ်ဒီး အဝဲမ့ၢ်ဝဲဒၣ် ဒီသူၣ်လီၤဝဲဒၣ်အသးဒီးပယီၤ မ့ၢ်ပှၤလၢဟ့ၣ်ဝဲဒၣ်ပယီၤလၢတၢ်စုကဝဲၤ ကျိချံပှၤသး တၢ်မၤစၢၤကလုာ်ကလုာ်လီၤ တဲဝဲဒၣ်ကကန့ၣ်. ဒီးတကတီၢ်ဃီစ့ၢ်ကီး တဲဝဲဒၣ်တရူးသနာ်က့ အဝဲဒၣ် ဟံးဃာ်ဖီၣ်ဃာ်စ့ၢ်ကီးဝဲဒၣ်တၢ်ရ့လိာ်မုာ်လိာ်ဒီးကလုာ်ဒူၣ်သ့ၣ်တဖၣ် လၢအအိၣ်ဖဲ ထံဆၢကီၢ်ဆၢသ့ၣ်တဖၣ်စ့ၢ်ကီးန့ၣ်လီၤ. မ့မ့ၢ်လၢညါဒ်ကကန့ၣ်ဧါ အဝဲ ကဟံးဃာ်ဖီၣ်ဃာ်တၢ်ရ့လိာ်မုာ်လိာ် ဘၣ်ဆၣ်သနာ်က့ဒီးတခီညါ ယထံၣ်လၢတရူးတဲဘၣ်သးရ့ ကလုာ်ဒူၣ်လၢအဟူးဂဲၤဖဲန့ၣ်သ့ၣ်တဖၣ်အါအါလၢကဲဆီလၢၤဘၣ်. ဘၣ်မနုၤအဃိသတးလဲၣ်န့ၣ် ခီဖျိလၢကလုာ်ဒူၣ်သ့ၣ်တဖၣ်တၢ်ဟူးတၢ်ဂဲၤန့ၣ် ကဲထီၣ်ဝဲဒၣ် တၢ်ဘၣ်ဒိဘၣ်ထံးတရူးသ့ၣ်တဖၣ်န့ၣ် အမုၢ်ကျိၤဝဲၤကွာ် အဃိသတး ယဆိကမိၣ်တၢ်ဘၣ်တရူးတအဲၣ်မုာ်ဘၣ် လၢတၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢအပူၤကွံာ်န့ၣ်ဒီး ပထံၣ်ဘၣ်လၢတရူးန့ၣ် အဝဲ ဂုာ်ကျဲးစၢးဝဲဒၣ်သပှၢ်ပှၢ်ဒ်သိးဒီးတၢ်ဒုးတၢ်ယၤ လၢတၢ်လီၢ်အဝဲန့ၣ် ကပတုာ်ကွံာ်အသး ဘၣ်မနုၤအဃိသတးလဲၣ် တဲဝဲဒၣ်တၢ်ဒုးသ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲဒၣ် တရူးအ project လၢဘျၢလီၤဝဲဒၣ်ကျိၣ်စ့အကကွဲၢ်လၢ အကထိသ့ၣ်တဖၣ် มูลค่า 1 ล้านล้านดอลลาร์ အကကွဲၢ်တကကွဲၢ်တကကွဲၢ်လၢ dollar ညါန့ၣ်လီၤ. အဃိသတးဒီးတၢ်ခဲလၢာ်ခဲဆ့န့ၣ် တပူၤဒီးမုၢ်ကျိၤဝဲၤကွာ်တၢ်ဘၣ်ဘျုးဘၣ်ဖှိၣ်ဘၣ်န့ၣ်လီၤ. ယဆိကမိၣ်သးန့ၣ်ဒုး အမ့ၢ်ထုးကွံာ်ဘၣ်ဖုးအသးတပှၢ်ကတၢၢ်န့ၣ်ဒုး MNDAA လၢအိၣ်တ့ၢ်က့ၤဒုး တၢ်ဘၣ်အီၤနးတက့ၢ်ဖိ, တၢ်လၢတၢ် ပဃုန့ၢ်ပပူၤလီၤမး, ပဟ့ၣ်တၢ်ဒိဒ်သိးဒီးပပှၤကလုာ်လၢညါတၢ်လီၤမုၢ်လီၤဖးကဲထီၣ်န့ၣ်ဒီး ပဂံၢ်ပဘါလီၤစှၤလီၤ. အဃိသတးဒီးန့ၣ်ဒီး အဝဲန့ၣ်ဒုး ယဆိကမိၣ်သးပှၤလၢအဘၣ်ဘျုးပှဲၤပှဲၤန့ၣ် မ့ၢ်ဒၣ်ပယီၤပဒိၣ်လီၤ, ပယီၤသုးလီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ်တၢ်ကစီၣ်တခါလၢ ပတဆၢနၢ်ဟူဘၣ်, ဘၣ်ဆၣ်သနာ်က့ဒီးပမၤတဘၣ်ဘၣ်. အသုဝဲသ့ၣ်တဖၣ်မ့ၢ်မၤတၢ်ပတုာ်တၢ်ခးန့ၣ်ဒုး MNDAA သနာ်က့ ယဆိကမိၣ်သး အိၣ်က့ၤဝဲဒၣ်တပိတလိၣ်ပဒဲတဒုယဲန့ၣ်တၢ်ဘၣ်အီၤနး, ဘၣ်တဘၣ်ဒီးလၢအဝဲ ကဘၣ်မၤကဒီးတၢ်ပတုာ်တၢ်ခးဒီးပယီၤယဲၢ်ဒီးပတဲတဘၣ်ဘၣ်. တပျၢ်န့ၣ်ဒုးတၢ်ဒုးအမဲာ်သၣ် ကဟဲဆူၣ်ထီၣ်ကဒါက့ၤလၢပထံလီၢ်ကီၢ်ပူၤတကပၤလီၤ. လၢန့ၣ်ပာ်မ့ၢ်တဲလိာ်တၢ်ဒုးမ့ၢ်တအိၣ်လၢၤဘၣ် အဟဲက့ၤပှဲၤကံပှဲၤကီကဒါလၢတပၤ အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ပဝဲဒၣ်ပပှၤကလုာ်သ့ၣ်တဖၣ် ပကဘၣ်ပာ်သူၣ်ပာ်သးဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ် VOA Thai အတၢ်ကစီၣ် ဟံးန့ၢ်ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.